မဆါအံၤ January လါထီၣ် 1 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံအါမးလၢ တောင်ကြားအင်း ပလဲအတၢ်လီၢ်ကဝီၤဒီး သုးအတၢ်လီၢ်ကဝီၤ ဘၣ်တၢ်ဒုးအီၤအဝံၤအလီၢ်ခံ KNLA ပာ်ဖှိၣ်အပှၤသုးဖိသ့ၣ်တဖၣ် ကဂဲၤဃုာ်အါထီၣ်ဝဲလၢဝ့ၢ်ကိးညါပူၤတခီပၤအိၣ်ပသ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ် KNU သုးက့ 6 ပၢလီၢ်ကဝီၤ ကီၢ်ကရ့ၣ်ကီၢ်ဆၣ် တောင်ကြားအင်းအသဝီ သုးမီၤစိရိၤပှၤသုးဖိဟဲအိၣ်လၢတၢ်သိၣ်လိကၠိဒီး ပလဲအတၢ်လီၢ်ကဝီၤသ့ၣ်တဖၣ်န့ၣ် KNLA အပှၤသုးဖိ, KNDO အပှၤသုးဖိ, အရ့ဒိၣ်တၢ်ဒုးအသုးမုၢ် SOF အပှၤသုးဖိ, Feather Wing Drone အပှၤသုးဖိ, ကလိၣ်သုးကျိၤအပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး December လါထီၣ် 27 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် စးထီၣ်ဒုးဝဲဒီး December လါထီၣ် 28 သီ မုၢ်နၤခီ 8 နၣ်ရံၣ်ဆၢကတီၢ် မၤန့ၢ်ဝဲ သုးအတၢ်လီၢ်ကဝီၤသ့ၣ်တဖၣ်ဒီး ရှဲပျီကွံာ်ဝဲခဲလၢာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤသံကွံာ် 14 ဂၤ, ပှၤသုးဖိအပလဲပာ်လီၤတၢ်စုတၢ်ကဝဲၤ 11 ဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအပလဲအိၣ် ကျိ 28 ခိၣ်, ကျိချံဝၣ်သၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. KNLA ပာ်ဖှိၣ်ပှၤသုးဖိတခီပၤ လီၤတၢ်ဒုးတဂၤဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိဟဲခးလီၤတၢ်လၢကဘီယူၤ သုးတၢ်လီၢ်ကဝီၤ ခးဆှဲးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဟံၣ်ဘၣ်ဒိဟးဂီၤကွံာ်အဖျၢၣ် 10 ဒီး ပှၤအိၣ်တၢ်ဖိသ့ၣ်တဖၣ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢတလဲၤကီၢ်စဲၣ် ယ့ၢ်ကီၢ်ဆၣ် တၢ်အသဝီ စကခ 19 အဖီလာ် ခမရ 591 သုးရ့ၣ်အပှၤသုးဖိဒီး ခမရ 583 သုးရ့ၣ်အပှၤသုးဖိအိၣ်တၢ်လီၢ်ကဝီၤန့ၣ် December လါထီၣ် 31 သီ ဂီၤခီ 5 နၣ်ရံၣ် 45 မံးနံးဆၢကတီၢ် YDF ယ့ပျီကၠါအပှၤသုးဖိ ဒီးနၢ်သုးကျိၤအပှၤသုးဖိ MSRF အပှၤသုးဖိဒီး ABSDF သုးရ့ၣ်တၢအပှၤသုးဖိ MSRO အပှၤသုးဖိ 1AF အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး တ့ၢ်လီၤဝဲမ့ၣ်ပိၢ်လၢ drone ခးဝဲလၢကျိဖးဒိၣ်ကျိဖိဒီး တၢ်ဒုးကဲထီၣ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤသံကွံာ်သၢဂၤဒီး YDF ပာ်ဖှိၣ်ပှၤသုးဖိတခီပၤအ drone ဟးဂီၤကွံာ်ခံစိာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢယိၤကီၢ်စဲၣ်မဲၢ်လးကးတခီပၤ ကၠီၣ်မဲကီၢ်ဆၣ် မၢငီအဝ့ၢ် သုးမီၤစိရိၤအသုးတၢ်လီၢ်ကဝီၤခဲလၢာ်န့ၣ် TNLA အပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲဝံၤလံန့ၣ်ပသ့ၣ်ညါဘၣ်န့ၣ်လီၤ. မၢငီအဝ့ၢ်န့ၣ် December လါထီၣ် 29 သီအနံၤ စးထီၣ် TNLA ပှၤသုးဖိဒုးဝဲဒီးတံာ်တာ်သၢသီအတီၢ်ပူၤ မၤန့ၢ်ဝဲမၢငီအဝ့ၢ် လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. December လါထီၣ် 31 သီ မုၢ်နၤခီ 11 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်လၢမၢငီအဝ့ၢ် အသုးတၢ်လီၢ်ကဝီၤ ဗျူဟာတၢ်လုၢ်ခိၣ်ဒီးပလဲတၢ်လီၢ်ကဝီၤ စကခ အရူသ့ၣ်တဖၣ်ခဲလၢာ်န့ၣ် TNLA ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး မၢငီအဝ့ၢ် ဖီခိၣ် သုးမီၤစိရိၤအသုးမုၢ် 101 အဖီလာ် ခလရ 253 ခလရ 235 အပှၤသုးဖိဂဲၤဃုာ်တၢ်လီၢ်ကဝီၤတတီၤပသ့ၣ်ညါဘၣ်န့ၣ်လီၤ. မၢငီအဝ့ၢ် သုးမီၤစိရိၤအသုးတၢ်လီၢ်ကဝီၤဘၣ်တၢ်ဒုးအီၤအဆၢကတီၢ်န့ၣ် သုးမီၤစိရိၤအ jet fighter ဟဲခးလီၤတၢ်ယဲၢ်ဝီဒီး Y-12 အကဘီယူၤဟဲခးလီၤတၢ် 19 ဝီအိၣ်ပသ့ၣ်ညါဘၣ်န့ၣ်လီၤ. မၢငီအဝ့ၢ်တၢ်ဒုးအတီၢ်ပူၤ မၢငီအဝ့ၢ်သုးတၢ်လီၢ်ကဝီၤခးဆှဲးလီၤတၢ်လၢကျိဖးဒိၣ် 15 ဝီဒီး MI-7 အသုးကဘီယူၤ ဟဲပာ်လီၤအပှၤသုးဖိဒီးတၢ်စုတၢ်ကဝဲၤ သၢဝီလၢမၢငီသုးတၢ်လုၢ်ခိၣ်တၢ်လီၢ်ကဝီၤလၢတၢ်ဒုးတကဲထီၣ်အဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. မၢငီအဝ့ၢ်သုးတၢ်လုၢ်တၢ်လီၢ်ကဝီၤဘၣ်တၢ်ဒုးအီၤသၢသီအတီၢ်ပူၤ သုးမီၤစိရိၤပှၤသုးဖိ ဟဲခးလီၤတၢ်လၢကဘီယူၤ 24 ဝီ ဟဲတ့ၢ်လီၤမ့ၣ်ပိၢ် 103 ဝီ ခးလီၤတၢ်လၢကျိဖးဒိၣ် 45 ဝီဒီး လီၢ်ကဝီၤဝၤအိၣ်တၢ်ဖိသံကွံာ် 200 ဘၣ်ဒိဘၣ်ထံးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဘူၣ်တၢ်ဘါတၢ်လီၢ်ကဝီၤဒီးဟံၣ် 14 ဖျၢၣ် ဘၣ်ဒိဟးဂီၤကွံာ်ဒီး ဟံၣ်ယဲၢ်ဖျၢၣ်န့ၣ် မ့ၣ်အူအီၣ်ဟးဂီၤကွံာ်အိၣ်ခဲလၢာ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိအိၣ်မၤန့ၢ်ဝဲ တၢ်စုတၢ်ကဝဲၤ ကျိချံဝၣ်သၣ်ဒီး howitzer ကျိဖးဒိၣ်သ့ၣ်တဖၣ်ဒီး ကျိအကလုာ်ကလုာ် မ့ၣ်ပိၢ်ဒီးဘၣ်ဃးလၢသုးတၢ်ပီးတၢ်လီသ့ၣ်တဖၣ်မၤန့ၢ်ဝဲအိၣ်အါမးန့ၣ်လီၤ. လၢမုၢ်ဆါအံၤ 2024 နံၣ် January လါထီၣ် 1 သီ သုးမီၤစိရိၤအသုးတၢ်လီၢ်ကဝီၤသ့ၣ်တဖၣ်န့ၣ် တအါအသုးမုၢ်သ့ၣ်တဖၣ်မၤန့ၢ်ဝဲအိၣ်အါမးဒီး တအါအသုးမုၢ် TNLA ပှၤသုးဖိမၤန့ၢ်ဝဲဒၣ် နၢ်စၣ်အဝ့ၢ်, နၢ်ခါအဝ့ၢ်, မၣ်တီၣ်အဝ့ၢ်, နၢ်မတူၣ်အဝ့ၢ်, မၢလီၢ်အဝ့ၢ် ဝံၤအလီၢ်ခံ လၢမုၢ်ဆါအံၤမၤန့ၢ်ဝဲ မၢငီအဝ့ၢ်တၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. ယိၤကီၢ်စဲၣ်မဲၢ်လးကးတခီပၤ သုးပာ်ဖှိၣ်သၢဖုန့ၣ် မၤန့ၢ်ဝဲ ဖဲယိၤကီၢ်စဲၣ်ကိးညါပူၤ ဝ့ၢ်ခဲလၢာ်ခဲဆ့အိၣ် 13 ဖျၢၣ်ဒီးဝ့ၢ်သ့ၣ်တဖၣ်မ့ၢ်ဝဲဒၣ် ချင်းရွှေဟော်အဝ့ၢ်, မွန်ကိုအဝ့ၢ်, ကွန်းလုံအဝ့ၢ်, ပန် ပၣ်ဆဲအဝ့ၢ်, ကိကၠၣ်အဝ့ၢ်, သ့ၣ်ဒံၣ်အဝ့ၢ်, ဖီဆဲအဝ့ၢ်, နၣ်ဆၣ်အဝ့ၢ်, နၣ်ခၣ်အဝ့ၢ်, မၣ်တိၣ်အဝ့ၢ်, နၢမတူၣ်အဝ့ၢ်, မၢလိၣ်အဝ့ၢ်, မၢငီၢ်အဝ့ၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ယိၤကီၢ်စဲၣ်မဲၢ်လးကးတခီပၤ မိၢ်မ့ၢ်ကီၢ်ဆၣ် မၣ်ပၣ်အသဝီ သုးမီၤစိရိၤအသုးတၢ်လီၢ်ကဝီၤန့ၣ် ဇန်နဝါရီလါထီၣ် 1 သီ ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဒီး KIA ပှၤသုးဖိကဆူးတၢ်ဒုးကဲထီၣ်အိၣ်ဒီး ဂီၤခီ 9 နၣ်ရံၣ် မံးနံး 30 ဆၢကတီၢ်န့ၣ် သုးမီၤစိရိၤပှၤသုးဖိ ဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ကၠီတီၢ်ကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤလၢ တ့မးဘျုးဟးသုးတၢ်လီၢ်ခိၣ်တၢ်လီၢ်ကဝီၤန့ၣ် ရခၢၣ်အသုးမုၢ် AA ပှၤသုးဖိသ့ၣ်တဖၣ် ဒံၣ်စ့ဘၢၣ်လါအတီၢ်ပူၤ စးထီၣ်တုၤဝဲဒုးဝဲဒီး လၢမုၢ်ဆါအံၤ ဇန်နဝါရီလါထီၣ် 1 သီအနံၤ မၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ်ဒီး အသုးကဘီယူၤဟဲတ့ၢ်လီၤမ့ၣ်ပိၢ် ဒီးခးဝဲဒၣ်လၢ drone အကတြူာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ပကိကီၢ်ဒိၣ် သာယာဝတီကီၢ်ရ့ၣ် နၣ်တလ့ကီၢ်ဆၣ် ကၠီပျိအသဝီ အထးခီတခီပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်လၢ ဒံၣ်စ့ဘၢၣ်လါထီၣ် 31 သီ ဂီၤခီ 11 နၣ်ရံၣ် 45 မံးနံးဆၢကတီၢ်န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် အတၢ်ယူၤအီၤမ့ၣ်ပိၢ်ခံဝီဒီးတၢ်ဒုးအီၤတံာ်တာ် 15 မံးနံးဝံၤဒီး သုးမီၤစိရိၤပှၤသုးဖိတခီပၤသံကွံာ်လွံၢ်ဂၤ ဘၣ်ဒိဘၣ်ထံးအိၣ်အါမးန့ၣ်လီၤ. တၢ်ဒုးတဘျီအံၤ သာယာဝတီကီၢ်ရ့ၣ် သုးရ့ၣ် 3801 သုးကျိၤ 2 သုးဒ့ 3 Phoenix DS အပှၤသုးဖိသ့ၣ်တဖၣ် အတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ မါတလ့ကီၢ်ဒိၣ် တောင်သာကီၢ်ဆၣ် ကၠီစံၣ်အသဝီ ပလ့းတၢ်လီၢ်ကဝီၤ ပလ့းခံဂၤထီၣ်ဒီးလၢ ဒံၣ်စ့ဘၢၣ်လါထီၣ် 31 သီ ဂီၤခီ 11 နၣ်ရံၣ် လၢထၢကျိထၢစ့ဟဲက့ၤလီၤအဆၢကတီၢ်န့ၣ် Myanmar District Army 3 MDA 3 အပှၤသုးဖိ, တောင်သာယွက် မြင်းခြံကီၢ်ရ့ၣ် သုးရ့ၣ် 3 ပှၤသုးဖိ, တောင်သာကီၢ်ဆၣ် ပကဖ အပှၤသုးဖိ, ပကၣ်ပလူအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး အတၢ်ဒုးအီၤအဃိ သုးမီၤစိရိၤပလဲခံဂၤစလၢာ်သံကွံာ်ဒီး မၤန့ၢ်ဝဲလၢသုးမီၤစိရိၤပလဲခံဂၤအိၣ် မ့ၣ်ပိၢ်တဖျၢၣ် စ့အကလီၢ် စ့တကလီၢ်ဒီး မးပိၣ်တ့ၢ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲမါတလ့ကီၢ်ဒိၣ် မြင်းခြံကီၢ်ဆၣ် ညၣ်တိၣ် သုးမီၤစိရိၤအတၢ်မဲာ်ချံ အသဝီ သုးအတၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ်သီ 30 ဂီၤခီ 5 နၣ်ရံၣ် မံးနံး 40 ဆၢကတီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤတၢ်မဲာ်ချံသံကွံာ်သၢဂၤဒီး ဖီၣ်န့ၢ်ဝဲသုးမီၤစိရိၤတၢ်မဲာ်ချံ 12 ဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတၢ်မဲာ်ချံအပှၤသုးဖိ အအိၣ်ဒီးသ့ၣ်တဖၣ်န့ၣ် ထီၣ်တဃ့ၢ်ဝဲဒီး ဖီၣ်န့ၢ်ဝဲသုးမီၤစိရိၤအတၢ်မဲာ်ချံ 12 ဂၤအကျါ ဃိးဂၤန့ၣ် က့ၤပျၢ်လီၤကွံာ်ဝဲဒီး လွံၢ်ဂၤန့ၣ် ကသူကွၢ်သူဒီးဝဲဖီၣ်တဃာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မြင်းခြံကီၢ်ရ့ၣ်သုးရ့ၣ် 2 အပှၤသုးဖိ, မြင်းခြံကီၢ်ရ့ၣ်သုးရ့ၣ် 3 ပှၤသုးဖိ, မြင်းခြံကီၢ်ရ့ၣ်သုးရ့ၣ် 1 ပှၤသုးဖိ, မြင်းခြံကီၢ်ဆၣ် ပကဖ အပှၤသုးဖိ, ငါးဇွန်းကီၢ်ဆၣ် ပကဖ ပှၤသုးဖိ, MGN 35 ပှၤသုးဖိ, Extra ပှၤသုးဖိ, BGF အပှၤသုးဖိ, LACR ပှၤသုးဖိ, FFGF အပှၤသုးဖိ, အညါ Federal အပှၤသုးဖိ, MP9 ပှၤသုးဖိ, မါတလ့ကီၢ်ရ့ၣ်သုးရ့ၣ် 3 ပှၤသုးဖိ, သုးရ့ၣ် 5 ပှၤသုးဖိ, သုးရ့ၣ် 6 ပှၤသုးဖိ, ညၣ်အူကီၢ်ရ့ၣ်သုးရ့ၣ် 1 ပှၤသုးဖိ, သဝီခဲလၢာ်ပာ်ဖှိၣ်ပှၤသုးဖိဒီး MS9 Brother ပှၤသုးဖိ, သွေးသီအပှၤသုးဖိ, Wood Brother အပှၤသုးဖိ, မြၢင်ပလဖ အပှၤသုးဖိ, စကဲၣ်ကီၢ်ရ့ၣ်သုးရ့ၣ် 6 ပှၤသုးဖိ, SDSOM 001 drone အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် လၢသးယါကီၢ်ဆၣ် ပလဲနီၣ်ဂံၢ် 9 တၢ်လီၢ်ကဝီၤဒီး သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤဃုတီၤန့ၣ် ဒံၣ်စ့ဘၢၣ်လါထီၣ် 31 သီ မုၢ်နၤခီ 8 နၣ်ရံၣ်ဆၢကတီၢ် မ့ၣ်ပိၢ်ပိၢ်ထီၣ်တဘျီဃီအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Anonymous Fighter Force AFF အပှၤသုးဖိ, RUF အပှၤသုးဖိ, FLA ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢစကဲၣ်ကီၢ်ဒိၣ် ချောင်းဦးကီၢ်ဆၣ် ချောင်းဦးမြို့မ ပလဲတၢ်လီၢ်ကဝီၤဒီး ဘံၣ်ဘဲအရူဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဒံၣ်စ့ဘၢၣ်လါထီၣ် 31 သီ ဂီၤခီ 8 နၣ်ရံၣ် မံးနံး 20 ဆၢကတီၢ်ဒီး တုၤလၢအနၣ်ရံၣ် 10 ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone 11 ဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ စကဲၣ်ကီၢ်ရ့ၣ် သုးရ့ၣ် 4 MSPDF MSDF အပှၤသုးဖိ, မြင်းခြံကီၢ်ရ့ၣ်သုးရ့ၣ် 3, မုံရွာကီၢ်ရ့ၣ်သုးရ့ၣ် 12 သုးကျိၤ 3, လၠၢ်စ့သုးကျိၤအပှၤသုးဖိဒီး 6 PDF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ဆီဒီးဆဲးဖၠူၣ် သိလ့ၣ်ကျဲမုၢ်ခိၣ်တခီပၤ နီၣ်ဂံၢ် 21 သုးမီၤစိရိၤအသုးရ့ၣ် သးထူၣ်ထီၣ်တၢ်ပီးတၢ်လီ စက်ရုံ တၢ်လီၢ်ကဝီၤ ဝီၤကိးညါပူၤ ထီၣ်ဒီးသုးမီၤစိရိၤအသုးသိလ့ၣ်ခံစိန့ၣ် ဒံၣ်စ့ဘၢၣ်လါထီၣ် 31 သီ ဂီၤခီ 7 နၣ်ရံၣ်ဆၢကတီၢ် ဘၣ်တၢ်ယူၤအီၤလၢမ့ၣ်ပိၢ် ဘၣ်တၢ်ဒုးအီၤအဃိ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ ပခိၣ်ကူၣ်ကီၢ်ရ့ၣ်သုးရ့ၣ် 4 သုးကျိၤ 1 ပှၤသုးဖိ စဲးဖၠူၣ်မ့ၢ်လါ ပကဖ အပှၤသုးဖိ YRCF အပှၤသုးဖိ YYF အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး သုးမီၤစိရိၤအပှၤသုးဖိတခီပၤ ဘၣ်ဒိဘၣ်ထံးအသံသ့ၣ်တဖၣ်ဒီး အသိလ့ၣ်လၢမ့ၣ်အူအီၣ်သ့ၣ်တဖၣ်န့ၣ် နီၣ်ဂံၢ် 21 ဂၢၤသးသုးတၢ်ပီးတၢ်လီထူးထီၣ်စက်ရုံ တၢ်လီၢ်ကဝီၤ သိလ့ၣ်ခံစိအတၢ်ဟဲတ့ၢ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 31 သီအနံၤ ကီၢ်ပယီၤဒီတဘ့ၣ်သုးမီၤစိရိၤပှၤသုးဖိ ဖီၣ်လီၤအစုသံအိၣ် 39 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.